အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel လၢယအိၣ်ဒီးတနံၤညါအံၤ လါ July အသီ 21 သီ, 2026 န့ၣ်လီၤ. Sorry လီၤ, 21 သီနီၤ အဝဲဒၣ်အံၤ. ကဲ ယကဟဲတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ မုၢ်ထီၣ်ခၢၣ်သး Middle East tension တၢ်ဒုးတၢ်ယၤ တၢ် picture တၢ် conflict သ့ၣ်တဖၣ်န့ၣ်မ့ၢ်နီၤ. တၢ်အိၣ်သးတဂ့ၤအါဘၣ်တမူကီၢ်သ့ၣ်, တၢ်အိၣ်သးဒုးကနၣ်ထီၣ်ဝဲဒၣ်ကွ့ၢ်ကွ့ၢ်ဒီးကနၣ်န့ၢ်ဝဲဒၣ်န့ၣ်အလီၢ်န့ၣ်လီၤ. ဖဲယကတဲဝဲဒၣ်တၢ်ဂ့ၢ်တခါလၢအဘၣ်ဃးဝဲဒၣ်ဒီး Iran အတၢ်ပညိၣ်မ့ၢ်ဝဲဒၣ် အမဲရကၤ, Houthis အတၢ်ပညိၣ်မ့ၢ်ဝဲဒၣ် Saudi Arabia နီၤ. ဒီးတၢ်ဒုးန့ၣ် အကကဲထီၣ်ဝဲဒၣ်လၢပကိးဝဲဒၣ် regional war မ့ၢ်နီၤ, တၢ်ဒုးလၢအပြၣ်အသးနီၤ, တၢ်ဒုးလၢအဝဲ spread အသးလၢ Middle East ဒီတဖၣ်ညါနီၤ, total war နီၤ, regional war သ့ၣ်တဖၣ်န့ၣ် ကဲထီၣ်သးသံဝဲဒၣ် ဟးတသ့ယၤန့ၣ် ပကကတဲဝဲဒၣ်ဖဲအံၤမ့ၢ်နီၤ. တနံၤညါအံၤန့ၣ် အဝဲ Iran claim ဝဲဒၣ်လၢခးကဒီးဝဲဒၣ်ကဘီတီတၢ်ခံဘ့ၣ်နီၤ, တီသိလီၤ, ခံဘ့ၣ်ကဒီးမ့ၢ်မတၤကဘီကဘီတတဲဝဲဒၣ်လီၤတံၢ်လီၤဆဲးဘၣ်. ဒီးမ့ၢ်ဝဲဒၣ်ကဘီခံဘ့ၣ်လၢဘၣ်ကဒီးဝဲဒၣ်ဒီး Iran န့ၣ်လီၤ. ကဲ ထံဒ့စ့တၢ်ဂ့ၢ်ကီနီၤ, Hormuz ထံဒ့စ့န့ၣ် မ့ၢ်ဝဲဒၣ် ထံဒ့စ့လၢဘၣ်တၢ် block တ့ၢ်ဃီၤလၢအမဲရကၤခဲအံၤ, ဒီးဘၣ်တၢ် block စ့ၢ်ကီးဝဲဒၣ်လၢ IRGC, Iran အသုး, တနီၤတဲအိးထီၣ်အသးလံ, တနီၤတဲတအိးထီၣ်ဘၣ်, ကဲအိးထီၣ်တအိးထီၣ်ဒီး ပကနၣ်စ့ၢ်ကီးလၢပှၤလဲၤတၢ်က့ၤတၢ်ဖိသ့ၣ်တဖၣ်န့ၣ်မ့ၢ်နီၤ, ကဲ free navigation န့ၣ် အတဒ်သိးလၢညါလၢၤဘၣ် မူကီၢ်သ့ၣ်. ဖဲအံၤန့ၣ် အမဲရကၤတဲဝဲ တၢ်ကဒီသဒၢဝဲဒၣ်ကဘီလၢအထီထီလီၤလီၤဝဲဒၣ်ဖဲ Hormuz ထံဒ့စ့န့ၣ် အမဲရကၤကဘၣ်မၤမူဒါမ့ၢ်ခဲမ့ၢ်နီၤ, ဘၣ်မနုၤလၢအဝဲစံးဆၢတၢ်တဘၣ်ဒံးဘၣ် ဖဲတၢ်သံကွၢ်မ့ၢ်အိၣ်ထီၣ်တဘျီလၢ်လၢ်လၢကဲ တၢ်ဒုးကဝံၤဆံးလဲၣ် ဒီးထံဒ့စ့န့ၣ် အကက့ၤဒ်သိးအလီၢ်လီၢ်ဧါ, အကက့ၤဒ်သိးသိးလီၢ်လီၢ်လီၤ Iran န့ၣ် အဂံၢ်အဘါတၢ်စိတၢ်ကမီၤတအိၣ်နီတမံၤလၢက control ဘၣ် တၢ်တအိၣ်နီတမံၤလၢ ခီပညီ က control တၢ်သ့ၣ်တဖၣ်န့ၣ်ဘၣ်မ့ၢ်နီၤ, တၢ်ခဲလၢာ်န့ၣ် အိၣ်ဝဲဒၣ်လၢအမဲရကၤစုပူၤလီၤ. ကဲကဘီလၢထီထီလီၤလီၤသ့ၣ်တဖၣ်န့ၣ် ထီလီၤသ့လီၤ. ယကဟံးန့ၢ်သုတၢ်ဘံၣ်တၢ်ဘၢန့ၣ်လီၤ. ဒီးသုဘၣ်လဲၤဝဲဒၣ်ကျဲဖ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 ဲအံၤနီၤ, လၢယနဲၣ်န့ၢ်သု, သုတဘၣ်လဲၤဝဲဒၣ်ကျဲလၢအဝဲဒၣ် Iran ပာ်ပနီၣ်ဃာ်ဝဲဒၣ်သ့ၣ်တဖၣ်န့ၣ်တဂ့ၤ ဘၣ်မ့ၢ်ဒီးထံကျဲအိၣ်ကမ့ၢ်နီၤ. ဒီးဖဲဖဲန့ၣ် မၤလဲၤမၤက့ၤဒီးကဘီလၢနာ်အီၣ်ဝဲဒၣ်အမဲရကၤတရၢန့ၣ်ဒီးလဲၤဝဲန့ၣ်, လဲၤလဲၤဒီးဆိကမိၣ်သးလၢကန့ၢ်တၢ်ဒီသဒၢဒီးလၢအမဲရကၤဒီးမၤလဲၤမၤက့ၤဒီးအဝဲ ဘၣ်ကဒီးဒီးအဝဲဒၣ် IRGC အမျိာ်အ drone ဖဲန့ၣ်ကဒီး, ဒီးအိၣ်ထီၣ်ကဒီးအသီခံဘ့ၣ်န့ၣ်လီၤ. ဒ်သိးပတဲန့ၣ် အ CDP ဘၣ်မ့ၢ် Hormuz ထံဒ့စ့အတၢ်ဂ့ၢ်န့ၣ် ပတတဲအါလၢၤဘၣ်, ပသ့ၣ်ညါဘၣ်စၢၤလံတၢ်အိၣ်သး. ဒီးခဲခဲန့ၣ် ယကတဲဝဲဒၣ်လၢကဲထံဒ့စ့အသီတတီၤ, ထံဒ့စ့အသီတတီၤလၢပကိးဝဲဒၣ် Bab al-Mandeb လၢအဆံးဆံးဖိအအံၣ်ဖိ အအံၣ်န့ၢ်ဒံးကဒီးဝဲဒၣ်လၢ Hormuz ထံဒ့စ့န့ၣ်, တၢ်တသူအီၤလၢအမျးကယၤ 30 ဒ်သိးလၢ Hormuz ထံဒ့စ့ဘၣ်, တၢ်သူအီၤလၢဟီၣ်ခိၣ်ချၢန့ၣ် ဒီတဖျၢၣ်လၢပှၤလဲၤတၢ်က့ၤတၢ်န့ၣ် ကအိၣ်ဒၣ်ဖဲ 10 ယၤ 12 မျးကယၤဖဲန့ၣ်လီၤ. ပမ့ၢ်ကွၢ်ဒ်တအါဘၣ် ဘၣ်ဆၣ်သနာ်က့န့ၣ် ပှၤလၢအကဘၣ်ဒိးနးကတၢၢ်န့ၣ် မ့ၢ်ဝဲဒၣ်မတၤတဂၤလဲၣ် Saudi Arabia န့ၣ်လီၤ. ဒီးဖဲဖဲအံၤန့ၣ် တၢ်ပညိၣ်အိၣ်ဝဲဒၣ်ခံထံၣ်လၢ Houthis target ဝဲဒၣ် Saudi, ဒီး Iran target ဝဲဒၣ်အမဲရကၤ. ဘၣ်မနုၤဃိလဲၣ်န့ၣ် Iran န့ၣ် အမၤလိန့ၢ်ဝဲဒၣ် တၢ်မၤလိတၢတၢတခါလၢ Epic Fury, ယကပံးဝဲဒၣ်ထံဒ့စ့ Hormuz နီၤ, ယကပံးဝဲဒၣ်ထံဒ့စ့ Hormuz နီၤ, ဒီးပံးတပှၢ်တၢၢ်. ဒီးခဲခဲန့ၣ်နီၤ တဲအဘျီတဖၣ်အဘျီ အဘျီတဖၣ်ဘျီလၢ ယကပံးဝဲဒၣ် Bab al-Mandeb ထံဒ့စ့လၢနုာ်လီၤဝဲဒၣ်ဆူပီၣ်လဲၣ်ဂီၤဒီးထီၣ်ဝဲဒၣ်ဆူပီၣ် ခီဃီၤဝဲဒၣ်ဆူပီၣ်လဲၣ် Mediterranean Sea. အဝဲမ့ၢ်ဝဲဒၣ်ထံကျဲတဘိလၢပှၤသူဝဲဒၣ်အါမးနီၤ, မ့ၢ်လၢမုၢ်ထီၣ်လဲၤလၢမုၢ်နုာ်လဲၤလၢ Europe လ့လိာ်ဘၣ်ကျဲဖၠးလါမ့ၢ်နီၤ, ပှၤခူၣ်ဝဲဒၣ် Canal Suez ဖဲဖဲန့ၣ်န့ၣ်. သနာ်က့ဒီး ခဲခဲအံၤဒ်န့ၣ် ကဲတဲဒ်တဲဖးယံာ်လံတမၤနီတဘျီဘၣ်. ဒ်သိးထံဒ့စ့ Hormuz နာ်က့န့ၣ် Iran တဲအဘျီတဖၣ်ဘျီဘျီဘျီ ယကပံးနီၤ ယကပံးနီၤ. ဒီးဖဲလၢပတဲဒ်မးလၢ နၢ်လ့ဃ့ခံဂၤထိလိာ်သးအ့ၣ်လိာ်သးဘျီန့ၣ် ပှၤလၢအတကဲနၢ်လ့ဃ့ လၢတၢ်ကပိာ်တၢ်ကပၤလၢဘၣ်သူအိၣ်ဝဲဒၣ်ကျဲတဘိနာ်က့န့ၣ် ဘၣ်တံာ်တာ်လီၤ. ဒ်သိးထံဒ့စ့အတၢ်ဂ့ၢ်န့ၣ်မ့ၢ်နီၤ. အဝဲအံၤကအါထီၣ်ဒီးထံဒ့စ့အသီတတီၤဒီးလၢပတဲဝဲဒၣ် Bab al-Mandeb အတၢ်ဂ့ၢ်န့ၣ်လီၤ. Iran န့ၣ် သ့ၣ်ညါဝဲဒၣ်လၢအဖဲအိၣ်ဝဲဒၣ်တဘ့ၣ်လံလၢထံဒ့စ့, ဒီးကဲထီၣ်ဝဲဒၣ် ခီပညီဖဲဖးဒိၣ်တဘ့ၣ်လၢအဝဲဘၣ်ဃ့တၢ်ဘၣ်ဒံတၢ်မ့ၢ်နီၤ, ဒီးဘၣ်ကွၢ်ဆၢၣ်မဲာ်ဝဲဒၣ်တၢ်လၢစီၤနီၤခိၣ်ဘၣ်ကတိၤတၢ်ဒီးအမဲရကၤန့ၣ်, ဒ်သိးပထံၣ်ခဲန့ၣ်မ့ၢ်နီၤ, ကတိၤကတိၤကတိၤဟဲက့ၤခး, တဲတဲတဲဝဲဟဲက့ၤခး ဒီးကတဲဘၣ်အသီတဘျီဒီး အသ့ၣ်ညါဘၣ်, သနာ်က့ဒ်လဲၣ်ဒ်လဲၣ် တၢ်လၢတၢ်ဒုးန့ၣ် ဒုးဖဲလဲၣ်ဒုးလၢအကတၢၢ်န့ၣ်လၢစီၤနီၤခိၣ်လီၤ. အဃိန့ၣ် အိၣ်ဒၣ်လၢပဘၣ်ကနၣ်ထွဲခံန့ၣ် ကမၤဒီးပှဲၤလါပှဲၤသီလဲၣ်မ့ၢ်နီၤ, ဒီးပှဲၤသီပှဲၤလါဟီန့ၣ်န့ၣ် ပတတဲအါဘၣ်, ဒီးခဲခဲလၢကအါထီၣ်ဒီးဝဲဒၣ်လၢအသီတတီၤကဒီးလၢထံဒ့စ့လၢပကိးဒၣ် Bab al-Mandeb န့ၣ်, အဝဲန့ၣ်ကကဲထီၣ်ဒီးအသီကထၢနီၤ, ပတဲဝဲတၢ်လၢတၢ်ကိၢ်သွးကိၢ်သွးတကထၢ ကိၢ်သွးခံကထၢလီၤ ကကဲထီၣ်ဝဲဒၣ် နးန့ၢ်ဒံးအလီၢ်မ့ၢ်နီၤ, ဒီးဖဲဖဲအံၤန့ၣ် Houthis တဲဝဲဒၣ်လၢသးက ပံာ်တံၢ်ဝဲဒၣ်ထံဒ့စ့ဘါအါမးဒံးန့ၣ်လီၤ. တဲတဘျုးဘျီလံနီၤ တပံာ်နီတဘျီဘၣ်ဒ်သိး တဘျီညါမ့ၢ်ကပံာ်ညီတပှၢ်တၢၢ် ဟဲလီၤဝဲဒၣ်လၢတၢ်ကစီၣ်ပူၤလံနီၤ. ဒီး Houthis န့ၣ် ပညိၣ်ဝဲဒၣ်လၢ Saudi Arabia န့ၣ်လီၤ. ဘၣ်မနုၤဃိလဲၣ် တၢ်ဒ်သိးပတဲန့ၣ် Yemen Houthis တရၢန့ၣ် လၢအပူၤကွံာ်ဒုးလီၤဘၣ်သးဒီး Saudi Arabia ဒုးဒုးဘျီ အဝဲသ့ၣ်မၤဝဲဒၣ် peace မၤဝဲဒၣ် ceasefire တၢ်ပတုာ်တၢ်ခးဝဲ2022 ဒီး မ့ၢ်ဘၣ်ခးကဟဲက့ၤခးဒီးသးအသီတဘျီဒီး ဖဲဖဲအံၤန့ၣ်လီၤ. ဒီးဘၣ်မနုၤအဃိလဲၣ် ကဲခဲခဲ ယဟဲက့ၤကၠီၤန့ၢ်ပၠးသုတၢ်ဂီၤတဘ့ၣ်န့ၣ်နီၤ. ယကမၤဒိၣ်ထီၣ်တစဲးဖိခီဒံး Let's see. Okay. တၢ်ခါဖျါတမ့ၢ်လဲၣ် ယကမၤညါဖးလဲၢ်ယဲဃီမ့ၢ်နီၤ. ကဲဖဲန့ၣ် သုကွၢ်ကဖျါလီၤနီၤ အဝဲယကမၤဒိၣ်မၤဆံးအီၤ အဝဲအံၤလၢပဒိလီၤဝဲဒၣ်လီၤလီၤဆီဒၣ်လၢမုၢ်ထီၣ်နီၤ Middle East မ့ၢ်နီၤ. Middle East န့ၣ် အဝဲတၢ်တဖၣ်အံၤန့ၣ် သုထံၣ်လၢမ့ၢ်ညါအံၤ လၢယပၠးဝဲဒၣ်ဖျါခိၣ်ဃီ ယကဆဲးကွၢ်ယတၢ်ဂီၤတစဲးဖျါ ဖျါနီၤ. Okay, Middle East န့ၣ် အိၣ်ဝဲဒၣ်တၢ်တဖၣ်အံၤ အဝဲအံၤ Africa နီၤ လ့ၣ်ပာ်မုၢ်ထီၣ် လ့ၣ်ပာ်န့ၣ် Europe နီၤ ဟဲဃီၤလ့ၣ်ပာ်ဒီးမုၢ်နုာ် ဟဲဃီၤလ့ၣ်ပာ်ဒီးမုၢ်နုာ် North America နီၤ အဝဲ Mexico, Brazil အိၣ်လၢခီဘၣ်အံၤ မုၢ်နုာ် မုၢ်ထီၣ် မုၢ်ထီၣ်ခၢၣ်သး Europe, Africa နီၤ လၢ Asia လၢ Russia အိၣ်လံ. ကဲ ခဲခဲအံၤတၢ်ဒုးန့ၣ် အမၤသးဖဲနီၤ တမူကီၢ်နီၤ မၤသးဖဲတၢ်တဖၣ်အံၤ ဒီးကကဲထီၣ်ဝဲဒၣ် regional war တၢ်ဒုးလၢအပြၣ်အသးလၢ ကတွံၢ်နုာ်ဝဲဒၣ်ကီၢ်သ့ၣ်တဖၣ်အံၤလၢတၢ်ဒုးတၢ်ယၤခဲလၢာ်ဧါ. မ့ၢ်အစးထီၣ်လံဧါနီၤ နုာ်ဒုတနုာ်ဒံးဘၣ် လၢက့မ့ၢ်တဲလၢအစးထီၣ်ဒီးအလီၤဂာ်လၢအစးထီၣ်ဝဲဒၣ်ဒ် အခီၣ်ထံးခါန့ၣ် ခးလီၤအသးထဲအံၣ်စရ့လးဒီးအမဲရကၤဒီး Iran လီၤ. ဒီးခဲခဲန့ၣ် အံၣ်စရ့လးတဲဝဲဒၣ်လၢ သးတစဲးဝံၤစါဝဲဒၣ်လၢသးကတွံၢ်နုာ်သးသးဒီးလၢ Iran တၢ်ဒုးဘၣ် သးတၢ်စဲးဝံၤစါတအိၣ်နီတမံၤဘၣ်ခဲအံၤ တၢ်မ့ၢ်သးလၢ Iran ဒီးလဲၤခးတၢ်လၢတုၤလၢယကီၢ်ရ့ၣ် မ့ၢ်တုၤလၢယကီၢ်ဒီးအံၣ်စရ့လးဖဲန့ၣ်အံၤ ဖဲ လၢအဘၣ်န့ၣ် ဘၣ်လၢ Jordan ဖဲ Jordan ဒီးကီၢ်ဆံးဆံးဖိတက့ၢ်ဖိလီၤနီၤ အဝဲဒၣ် Iran ခးအီၤကျဲၤသး ဒီးအမဲရကၤသုးခံဂၤသၢဂၤသံန့ၣ် သံဖဲ Jordan န့ၣ်လီၤ. အညါဘီဘီဖိလီၤ 18 နံၣ်တဂၤ 25 နံၣ် 28 နံၣ်တဂၤ အဝဲလၢအသံဝဲဒၣ်ခံဂၤလၢပပာ်ဖျါဝဲဒၣ်အဂီၢ်န့ၣ် ပိာ်မုၣ်တဂၤဒီး ဘၣ်နီၤဒီး မ့ၢ်တဲညါတမီၢ်န့ၣ် ဒုးဆိကမိၣ်သးကဲသုးတယံၤဒံးဘၣ် ဒီးတၢ်ဘူၣ်တၢ်တီၢ်တဂ့ၤဘၣ်ဒီး လဲၤလၢတၢ်ဒုးပျီဝဲဒီး အဝဲဘၣ်ဆိလၢပှၤမဲာ်ညါကတၢၢ်လီၤ. ဒီးအဝဲဖဲဖဲအံၤနီၤ နကကွၢ်ဝဲဒၣ် Middle East နီၤ လၢပတဲဝဲဒၣ် ထံဒ့စ့ဟီၣ်မူၣ်န့ၣ်အိၣ်ဖဲအံၤ တၢ်ဂ့ၢ်ကီဟါဒီးပတဲထီဘိလီၤ ပတတဲအါလၢၤဘၣ်နီၤ. သနာ်က့ဒီး ပမ့ၢ်ကွၢ်ဒီး Euro န့ၣ် တပီၢ်သူဝဲဒၣ်ထံကျဲတဘိအါဘၣ် ဒီး Euro န့ၣ် အဝဲကသူအါဝဲဒၣ်ထံကျဲလၢ အဝဲ ပီၣ်လဲၣ်အကျဲလၢပကိးဝဲဒၣ်လၢ Bab al-Mandab တၢ်တတီၤအံၤ အဝဲအံၤ Bab al-Mandab ထံဒ့စ့တၢ်တတီၤအံၤန့ၣ် တၢ်ကဆူးလိၣ်အံၤ အဝဲအံၤလၢ Arabia Sea နီၤ ကဲဒ်လဲၣ်ဒ်လဲၣ်ဒ်န့ၣ် Euro န့ၣ် အအိၣ်လၢပှၤမ့ၢ်ယါ ထံကီၢ်လၢ ထံကီၢ်လၢအအိၣ်ဝဲဒၣ်လၢ French မ့ၢ် Spain, Italy, Portugal, Greece သ့ၣ်တဖၣ်န့ၣ် အဝဲသ့ၣ်ကဘၣ်သူအီၤဝဲဒၣ်ပီၣ်လဲၣ် Mediterranean Sea ဟဲဝဲနုာ်ဒီးဖဲအဝဲဒၣ် Suez နီၤ Canal Suez ဖဲဖဲအံၤန့ၣ် အဝဲဖျိဝဲဒၣ်ဖဲတၢ်ကဆူးနီၤ Canal Suez ဖဲဖဲအံၤန့ၣ် ဒီးဟဲခီဝဲဒၣ်ဆူပီၣ်လဲၣ်အဂီၤ ပီၣ်လဲၣ်ဂီၤ Red Sea တၢ်တဘ့ၣ်အံၤ ဒီးဖျိထီၣ်ဝဲဒၣ်ဆူ Bab al-Mandab ပီၣ်လဲၣ်ကဆူးတလိၣ်အံၤ ဒီးလဲၤဝဲဒၣ်ဆူမုၢ်ထီၣ်အလဲၤဖဲလဲၣ်ဖဲလဲၣ်မ့ၢ်နီၤ အဝဲကျဲလၢပမ့ၢ်က့ၤကွၢ်လၢမုၢ်ထီၣ်ခၢၣ်သးန့ၣ် အဝဲပှၤစၢၢ်လိၤ ပမၤလၢဖၠးလါ ဒီးကျဲဘိမ့ၢ်ပံၤသပှၢ်ကတၢၢ်န့ၣ် ကဲပှၤလၢအသူအီၤဝဲဒၣ်ကျဲတဘိဘၣ်လဲၤဖဲလဲၣ် ဘၣ်လဲၤပာ်တရံးလံ ဟဲလၢအံၤန့ၣ် ဟဲလၢအံၤ လၢပာ်တရံးဝဲဒၣ်လၢ Africa တဘ့ၣ်သ့ၣ်နီၤ အိၣ်လၢမုၢ်ထီၣ်ဒိၣ်န့ၣ် မ့ၢ်တၢ်လဲၤလၢ Europe မ့ၢ်တၢ်လဲၤဖဲလဲၣ်န့ၣ် ဖၠးဖဲမ့ၢ်တန့ၢ်လၢၤဘၣ်န့ၣ် ဘၣ်တရံးလံ အဃိန့ၣ် တၢ်ကဆၢကတီၢ်ကယံာ်ဒီးထီထီၣ်ဝဲဒၣ်လၢတၢ်လဲၤတၢ်က့ၤန့ၣ် တၢ်ဘူးတၢ်လဲၤတကထီၣ်ဒိၣ်န့ၢ်အလီၢ်လီၤ. မ့ၢ်ဟဲလၢပာ်ဒီးတၢ်ဒုးတၢ်ယၤတအိၣ်ဘၣ်န့ၣ် လဲၤ ACC လီၤ. သနာ်က့ပှၤတၢ်ယံာ်တဘၢၣ်ဘၢၣ်လီၤဒီးပှၤတမၤဃုာ်အီၤဘၣ် ကျဲမ့ၢ်ဘျၢလၢပှၤစၢၢ်လိၤအီၤဖဲဒီးပှၤကလဲၤညီဖဲလီၤ. သနာ်က့ဖဲဖဲအီၤန့ၣ် ထိလီၤအသးတနာ်လီၤသးဖဲန့ၣ် တံာ်တာ်ဝဲဒၣ်တကဆူးလံ ခဲခဲကအါဒီးဖဲအသီတကဆူးဒီးပကိးဝဲဒၣ် Bab al-Mandab တၢ်ကဆူးဖဲန့ၣ်လီၤ. ကဲ Yemen အိၣ်ဖဲန့ၣ် Sanaa ဝ့ၢ်ခိၣ်ဝဲဒၣ်ဖဲမ့ၢ်နီၤ အဝဲအံၤလၢအိၣ်ဖဲအံၤ နမ့ၢ်ထိၣ်သတြီၤဝဲဒၣ် Yemen ဒီး Saudi Arabia န့ၣ်နီၤ Saudi Arabia နီၢ်ဖးဒိၣ်ယံၤ တၢ်စုတၢ်ဝဲၤဂ့ၤ လီၢ်ခံန့ၣ် အမဲရကၤအိၣ်လၢ Yemen တဒူၣ်အံၤဟီ လၢ Houthis န့ၣ်အိၣ်ဝဲဒၣ်ဖဲတဒူၣ်အံၤနီၤ တၢ်ကပံာ်ဝဲဒၣ်ထံဒ့စ့ဒီး အဝဲ control ဝဲဒၣ်ပီၣ်လဲၣ်က့ၢ်ကျီၤ တၢ်ကဆူးလၢအံၤမ့ၢ်နီၤ ထံဒ့စ့ဒီးအဝဲ control ဝဲဒၣ်အဃိန့ၣ် ဆံးဆံးဖိဒီး မ့ၢ်မၤ Saudi Arabia ကနဲၣ်ယၤ တချုးလၢယကတဲတၢ်ဟါမးန့ၣ် ယကတဲဒ်သမူတကိးန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤအဃိလၢ Arab ထံကီၢ် အိၣ်ဖဲတၢ်ကပိာ်တၢ်ကပၤဒီး နကွၢ်ဝဲဖဲဖဲအံၤနီၤ နကထံၣ်ဝဲဒၣ်မ့ၢ် United Arab Emirates မ့ၢ် Saudi Arabia Kuwait နီၤ ဒီးအဝဲ Bahrain ဖဲ Qatar အတၢ်တရၢအံၤဒီး ဟဲပတုၤလၢ Jordan လၢ Iraq လၢ Syria အကီၢ်သ့ၣ်တဖၣ်အံၤန့ၣ် Iran ခးဝဲဒၣ် ခးလီၤခိၣ်သၣ်ဃံန့ၣ်မ့ၢ်နီၤ တၢ်တချုးလီၤနီၤ နာ်က့န့ၣ် အဝဲသ့ၣ်တက့ၤခးဘၣ် တက့ၤခးခိၣ်ခံဘၣ်နီၤ အိၣ်ဒၣ်လၢဒီသဒၢသးတခါလီၤ. ဒီးလၢအကဃိထီၣ်ဝဲဒၣ်ကဖုလီၤဝဲဒၣ်ကစးထီၣ်တၢ်ဒုးဒ်သိးလၢခဲခဲအံၤ Saudi Arabia မဟါကအုခးဝဲဒၣ်ကဘီယူၤလၢ Iran တၢ်တဘ့ၣ်လဲၤကၠီၣ်လီၤဝဲဒၣ်ဖဲ Sanaa န့ၣ် သုမ့ၢ်သ့ၣ်နီၣ်ကမၤဖဲန့ၣ် Houthi ကိးပသူ ဒီးဖဲန့ၣ်န့ၣ် အဝဲတၢ်ဂ့ၢ်တခါအံၤန့ၣ် ကဲ ကီၢ်သ့ၣ်တဖၣ်ဒီးပှၤခးအခိၣ်တဘိဘၢဒီး မ့ၢ်တခးဆၢတစးထီၣ်လဲၣ် အဝဲ တဲဝဲဒၣ်က့ၤ နီၣ်ဂံၢ်တၢတထံၣ်တၢ်လၢာ်ဘူၣ်လၢာ်က့ၤ နီၣ်ဂံၢ်ထံၣ်န့ၣ် ဘၣ်ဃးလၢ geopolitics နီၤ economic ကဲ ဖဲန့ၣ် အရၤဒ်န့ၣ် အဝဲအိၣ်တၢ်လီၢ်ဘၣ်ယဲနီၤ အအိၣ်တၢ်လီၢ်ဘၣ်ယဲအဃိန့ၣ် ကဲထံကီၢ်လၢအအိၣ်ဝဲဒၣ်ဝးတရံးသ့ၣ်န့ၣ် Iran ခးအီၤ ဒီး Iran မ့ၢ်ခးဝဲသ့ၣ်န့ၣ် တဲဝဲယတခးသုဘၣ် ယခးအမဲရကၤ ဘၣ်မနုၤဃိလဲၣ် တၢ်အမဲရကၤ သုးတၢ်လီၢ်တၢ်ကျဲအိၣ်ဝဲဒၣ်သုထံသုကီၢ် ယတဲသုပာ်တဂ့ၤ ခဲခဲအံၤတၢ်ဒုးစးထီၣ်သးဒီးအမဲရကၤဒီးသုပာ်ဝဲဒၣ် ဒီးလၢတရၢဒီးပာ်ဝဲဒၣ်အမဲရကၤသုးဟီဒ်ဒီး ဒီးအတၢ်ဒီသဒၢမ့ၢ်ယါ defender မ့ၢ်နီၤ လၢအဝဲသ့ၣ်တၢ်ဒီသဒၢအဂီၢ် အဃိန့ၣ် ဖဲလၢပှၤခံဂၤအ့ၣ်လိာ်သးဒီး အဝဲဒၣ်အမဲရကၤသုးတၢ်လီၢ်အိၣ်လၢကီၢ်ဒီးပှၤယါဒီးဘၣ်အဝဲသ့ၣ်ကီၢ် တၢ်ဟးဂူာ်ဟးဂီၤတၢ်ပဒီၣ်ဘၣ်ထံးအိၣ်လီၤ နမ့ၢ်တဲနာ်က့လၢပှၤတယါပှၤတခး အဝဲသ့ၣ်ဘၣ်ပှၤခးနာ်က့အမဲရကၤနာ်က့ နလဲၤဒိၣ်တမၤဆၢဘၣ် ဘၣ်မနုၤလဲၣ် နီၣ်ဂံၢ်တၢ အတမၤဆၢဝဲဘၣ်န့ၣ်မးန့ၣ် အဝဲသ့ၣ်တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤန့ၣ် ပာ်ဖှိၣ်ဝဲဒၣ်ကီၢ်ယဲၢ်ဘ့ၣ်ဃုဘ့ၣ်လၢတၢ်ကပိာ်တၢ်ကပၤလၢအဘၣ်တၢ်ခးလၢ Iran တၢ်ဟးဂူာ်ဟးဂီၤ စးထီၣ်ဖဲ Ippy Ferry တၢ်ဒုးဝီဝဲမ့ၢ်နီၤ လၢတနံၣ်ညါအံၤ ပတဒွးနီၢ်ဆါဒီး Midnight Hammer ဒံးဘၣ်မ့ၢ်နီၤ Midnight Hammer န့ၣ် လၢမဟိကတၢ်ဒုး12သီ ကဲဖဲဖဲအံၤန့ၣ် အဝဲ တဲဝဲဒၣ်တၢ်လၢာ်ဘူၣ်လၢာ်စ့ၤန့ၣ် တစှၤန့ၣ်ဒုးဝဲဒၣ်အကကွဲၢ်ယဲၢ်ကလး US dollar အကကွဲၢ်ယဲၢ်ကလးဘၣ်လံ လၢပာ်ဖှိၣ်ဝဲဒၣ်ထံကီၢ်ယဲၢ်ဘ့ၣ်ဃုဘ့ၣ်တၢ်ကပိာ်တၢ်ကပၤတၢ်ဟးဂူာ်ဟးဂီၤ အဃိန့ၣ် ကဲမ့ၢ်ဖုလီၤတၢ်ဒုးဟီဒ်န့ၣ် ဖုသ့အသ့ ဒီးမ့ၢ်ဖုသ့န့ၣ်ဒီး အဝဲတၢ်လၢာ်ဘူၣ်လၢာ်စ့ၤလၢအလၢာ်ပာ်လံ တၢ်ကလၢာ်အါန့ၢ်အလီၢ် ဒီးအဝဲတၢ်တမ့ၢ်ထဲတၢ်လၢာ်ဘူၣ်လၢာ်စ့ၤတခါဒီး အဝဲသ့ၣ်ဆိကမိၣ်တခါဘၣ်နီၤ အတဆိကမိၣ်ဒၣ်တၢ်လၢာ်ဘူၣ်လၢာ်စ့ၤကျိၣ်စ့တခါဘၣ် ဆိကမိၣ်ဒီးစ့ၢ်ကီးဝဲဒၣ်လၢပမ့ၢ်တဲဝဲဒၣ်ထံရူၢ်ကီၢ်သဲး ဒီးအဝဲ geopolitics နီၤ ပမ့ၢ်တဲလၢ geopolitics အဝဲသ့ၣ်ကွၢ်ဝဲဒၣ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤ ဒီးအဝဲသ့ၣ်ဟီၣ်ခိၣ်ဂီၤထံအကီၢ်လၢအအိၣ်ဝးတရံးဒီး Iran န့ၣ် အတၢ်န့ၣ်မၤဝဲတသ့နီတလိၣ်ဘၣ် အမ့ၢ်သးဒုးဝဲဒၣ်န့ၣ်ဒုးဝဲသ့ အမ့ၢ်သးခးဖှိၣ်တကိးဝဲဒၣ် Iran န့ၣ် ခးဖှိၣ်သ့ အဝဲသ့ၣ်ကွၢ်ဝဲဒၣ်လၢတၢ်ကွၢ်ကၠိတၢ်လၢအယံၤ အ့ၣ်လိာ်သးခဲအံၤခးခဲအံၤမ့ၢ် အတၢ်န့ၣ်တဒ်သိးဝဲဒၣ်အမဲရကၤဘၣ် ဒီးအမဲရကၤန့ၣ် ကဲဟဲဒုးဟဲခးနီၤ ဟဲဒီးကဘီယူၤကဘီထံ ဟဲထီၣ်ဖီသးဖဲတဘ့ၣ်ဘ့ၣ်ဘ့ၣ် ခးခးခး အဒိတၢ်ဒုးမ့ၢ်ဝဲဒၣ် အဝဲသ့ၣ်က့ၤလီၤ အဝဲသ့ၣ်က့ၤလီၤဒီးဘၣ်ဃူဘၣ်ဃးလၢၤဘၣ်တၢ်သ့ၣ်တဖၣ်နီၤ ပှၤလၢအတၢ်နာ်အိၣ်လၢပှၤလၢအိၣ်လီၤတဲာ်တရံးလီၤ ပှၤလၢအိၣ်လီၤတဲာ်လၢထံကီၢ်တပူၤပှၤလၢအဘၣ်ဒိဘၣ်ထံးတရံးသ့ၣ်တဖၣ်န့ၣ်လီၤ. ဒီးကဲလၢတရံးဟီန့ၣ် ကဲစံးတၢ်န့ၣ် အဝဲသ့ၣ်ကခးလိာ်သး Iran နီၤ ဟ့ၣ်တၢ်ဒိ အဝဲသ့ၣ်ကခးသးဒီး Iran န့ၣ် ခးဝဲလီၤ. ဒီးကဲတၢ်ဒုးမ့ၢ်ဝံၤန့ၣ် ကလိၤလိၤကက့ၤမူထီၣ်ကက့ၤဂဲၤထီၣ်လၢအဝဲအစံးဘှါယ့မ့ၢ်ဂ့ၤ အထံရူၢ်ကီၢ်သဲးန့ၣ် အတၢ်န့ၣ် ဖးနး အတၢ်ထံၣ်ထါမ့ၢ်နီၤ တမ့ၢ်လၢအဝဲသ့ၣ်န့ၣ် ကဲခးဝံၤလီၤဒီးအိၣ်ဃိဒိဒ်သိးအမဲရကၤက့ၤထီၣ်ကၢထီၣ်ခံ တသ့ဘၣ် လၢတဒူၣ်နကွၢ်နက့ၤကွၢ်ဒၣ် Kuwait သ့ၣ် Bahrain Qatar တရံး အဝဲသ့ၣ်အိၣ်တၢ်ဖဲဖဲန့ၣ် ဘၣ်အိၣ်တၢ်သ့သ့ဘၣ်ဘၣ်အဃိန့ၣ် ကီၢ်တနီၤနီၤန့ၣ် အိၣ်ဝဲဒၣ် ဒ်သိးပတဲ Qatar ဒီး Oman န့ၣ်နီၤ အိၣ်ဝဲဒၣ်လၢတၢ်ဘၢၣ်စၢၤ မ့ၢ်သိးလၢအယိၤဒၣ်တဲ Arab Emirates န့ၣ် အဝဲဖီၣ်လိာ်စုဒီးအံၣ်စရ့လး ဒီး Saudi Arabia ဒ်န့ၣ် ဖီၣ်လိာ်စုဒီးအမဲရကၤ Saudi United Arab Emirates နာ်က့အမဲရကၤနီၤ Kuwait အမဲရကၤ Bahrain အမဲရကၤနီၤ Jordan အမဲရကၤ အမဲရကၤလဲၤလဲၤလီၤ. အဃိသတးန့ၣ်ဒီး ကဲလၢ Arab နာ်က့န့ၣ် အမဲရကၤသုးတၢ်လီၢ်အိၣ်က့ Arab မ့ၢ်ဘၣ် Iraq နီၤ Iraq နာ်က့န့ၣ် အမဲရကၤတၢ်လီၢ်သုးတၢ်လီၢ်အိၣ်က့ အဃိသတးန့ၣ်ဒီး ကဲထံကီၢ်သ့ၣ်တဖၣ်န့ၣ် ပာ်ဝဲဒၣ်အမဲရကၤန့ၣ် လၢမ့ၢ်ဝဲဒၣ် defender တၢ်ဒီသဒၢလၢအဂီၢ် ဒီးခဲခဲဝဲဒီးပှၤခးလိာ်သးလီၤဒ်န့ၣ် အဝဲသ့ၣ် တၢ်ဒီသဒၢဒီးတမ့ၢ်လၢၤဘၣ်နီၤ တၢ်ဂၢၢ်တၢ်ကျၢၤဒီးကဲလဲၣ်ဒီး တယွၤတဘၣ်လၢၤဘၣ် သနာ်က့န့ၣ် လၢတရၢန့ၣ် ဒ်သိးပတဲန့ၣ်မ့ၢ်နီၤ အတဖုလီၤဘၣ် အမ့ၢ်ဖုလီၤန့ၣ် အဒုးလိာ်သးမ့ၢ်ဝံၤဒၣ်ယဲန့ၣ် ကက့ၤမၤသကိးတၢ်မ့ၢ်ဂ့ၤ ဘၣ်မနုၤလဲၣ် အဝဲသ့ၣ်န့ၣ် ကဘၣ်ဆၢသၢအီၤဝဲဒၣ်ထံဆၢကီၢ်ဆၢပီၣ်လဲၣ်သ့ၣ်တဖၣ်န့ၣ် အဃိန့ၣ် ဖဲလၢနကဲဝဲဒၣ် neighbor ထံကီၢ် country န့ၣ် အဝဲ နအိၣ်တၢ်ဆိးတၢ်လီၢ်မ့ၢ်တဘၣ်ဘၣ်န့ၣ် အဝဲ problem န့ၣ် အိၣ်မးမးလီၤ. အဃိန့ၣ် ထံကီၢ်လၢအကးသးလၢတၢ်ဘၢၣ်စၢၤတနီၤန့ၣ် ကး တနီၤဒ်ရှဲရှဲဖိလီၤ ဒီးမၤဝဲဒၣ်တၢ်ဒီသဒၢလၢအမဲရကၤလီၤ. နာ်က့န့ၣ် နထံၣ်ဘၣ်လၢလဲၤတူၢ်စးတူၢ်ခဲလီၤ တၢ်ဒီသဒၢလၢအမဲရကၤန့ၣ် န့ၢ်ဝဲဒၣ်ထဲလဲၣ်ကိးဘျီကိးဘျီန့ၣ် နကထံၣ်ဝဲဒၣ်လၢကီၢ်ခိၣ် Donald Trump မ့ၢ်ဂ့ၤ Pete Hegseth မ့ၢ်ဂ့ၤန့ၣ် အဝဲသ့ၣ်တဲဝဲဒၣ်လီၤမ့ၢ်နီၤ ခဲခဲန့ၣ် အမဲရကၤသုးသံဝဲဒၣ်အါထီၣ်ကဒီးဝဲဒၣ်သၢဂၤလွံၢ်ဂၤအံၤန့ၣ်နီၤ Iran န့ၣ် မ့ၢ်မၤသံဝဲဒၣ် ပှၤတဂၤ စံးတၢ်န့ၣ် အမဲရကၤသုးတဂၤန့ၣ် အဝဲသ့ၣ်န့ၣ် ကဘၣ်သံအါန့ၢ်ဒံးအလီၢ်ဒံးနီၤ ပကမၤသံဒီးပကခးဆူၣ်န့ၢ်လီၢ်လီၤ. ဒီးပထံၣ်ဒီးအမဲရကၤခးတပှၢ် ခးညါ Iran န့ၣ် Iran မီၤခိၣ်မီၤနီၢ်တချံဘၣ် ဒီးတမ့ၢ်တၢ်လၢ Iran န့ၣ် အဝဲ အပာ်ပကဲၤစုဒ့ခီၣ်ဒုးဒီးအိၣ်ကဒိက့ဘၣ် ဒီး Iran က့ၤခးဒါထဲန့ၣ် ကီၢ်ပှဲၤဘ့ၣ်လဲၣ် နွံဘ့ၣ်ဃိးဘ့ၣ်လၢအိၣ်တၢ်ပီးတၢ်ပၤ ဘၣ်ဒိ ဘၣ်ဒိမးတကးဘၣ် တသံလၢခဲခဲန့ၣ် အမဲရကၤသုးသံထီၣ်ဘးလၢအကယၤညါ တၢ်ခံသီတီၢ်ပူၤန့ၣ်သံ ဘၣ်ဒိနီၤ တမ့ၢ်အသံဘၣ် အဘၣ်ဒိတကယၤဘျဲၣ်ညါလၢအဝဲ Iran က့ၤခးခိၣ်ခံ စံးတၢ်န့ၣ်ဒီး ခီပညီ အမဲရကၤတဲဝဲဒၣ် ကခး Iran ကခးန့ၢ်အလီၢ်ဒီး Iran နာ်က့န့ၣ် ဖဲလၢအမဲရကၤမ့ၢ်တဲသးကမၤဆူၣ်ဒီး အဝဲန့ၣ်သးကမၤဆူၣ်ထီၣ်လီၤ. အဃိန့ၣ် ခဲခဲန့ၣ် နၤတထံၣ်ယၤတထံၣ်လီၤနီၤ အိၣ်ဒၣ်လၢတၢ်ဘၣ်ဒိအါတၢ်ဘၣ်ဒိစှၤလီၤ တၢ်ဂ့ၢ်ကန့ၣ်အဃိန့ၣ် ယတဲထီဘိလီၤ. ပှၤအိၣ်ခိးကွၢ်တၢ်အဆၢန့ၣ်လၢ Iran အါဘၣ် မ့ၢ်မ့ၢ်လၢ Iran န့ၣ် ကဲလဲၣ်ကဲလဲၣ်န့ၣ် အကဲတၢ်အ့ၣ်တၢ်ဆံးလီၤ ပှၤတပာ်လၢစရီဘၣ်. ဒီးပှၤလၢအအိၣ်ဘၣ်သးသ့ၣ်ညါန့ၣ်က့ၤ အမဲရကၤဘၣ်ဒိဆံးအါလဲၣ်, အမဲရကၤက့ၢ်ဆူဆံးအါလဲၣ်, အမဲရကၤ မ့ၢ်သုးတၢ်လီၢ်ဟးဂီၤပှဲၤတီလဲၣ်, အကဘီယူၤဟးဂီၤပှဲၤဘ့ၣ်လဲၣ်, လီၤတဲာ်ပှဲၤဘ့ၣ်လဲၣ်, အိၣ်လၢအမဲရကၤန့ၣ် အနီၢ်ဒိၣ်အဂံၢ်ဆူၣ်အတကြၢးဘၣ်မး မ့ၢ်တဲန့ၣ်မ့ၢ်နီၤ, အဝဲသ့ၣ်အီၤဒ်န့ၣ် ပာ်လီၤသးလၢဂံၢ်ဆူၣ်ဘါဆူၣ် super power ဒီး အကယီၢ်သဘှံးဝဲဒၣ် Iran, ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် နၤတထံၣ်ယၤတထံၣ်အီၤန့ၣ် Iran နာ်က့န့ၣ် ကမၤဝဲဒၣ်ပှဲၤ ကတူၢ်အတၢ်န့ၣ် အခီၣ်လ့ၢ်ခိၣ်ကမၤဝဲဒၣ်ပှဲၤနွံပှဲၤလါလဲၣ် ဘၣ်အိၣ်ခိးကွၢ်တၢ်တထံၣ်ဒီး အတခါမ့ၢ်နီၤ ခဲခဲန့ၣ် စံးတၢ်န့ၣ် အမဲရကၤယါ Iran မူခိၣ်မီၤနၢ်ကျဲ Iran နာ်က့ယါတၢ်လီၢ်န့ၣ် တမ့ၢ်တတီၤဘၣ် ကယဲၢ်မ့ၢ်ကီၢ်အိၣ်ထီၣ်ပိာ်ပာ်န့ၣ် မၤပံၤပိာ်မၤအီထီ ဒီးမၤလဲၤမၤက့ၤခဲသးကဟဲပံးက့ၤဒီးဝဲဒၣ် ထံဒ့စ့ၢ်ကီး ခီဖျိသးလၢ အ process နီၤ အပှၤအိၣ်ဝဲဒၣ်ဖဲ Houthis ဖဲတဖုန့ၣ်လီၤ. အတၢ်သၣ်ဝဲဒၣ်လၢက control ဝဲဒၣ်အံၤန့ၣ်လီၤ. ဒီးကဲက control ဝဲဒၣ် ဖဲမ့ၢ်ကယတဲန့ၣ်မ့ၢ်နီၤ တၢ်ဂ့ၢ်တၢတထံၣ်န့ၣ် တၢ်လၢဘူးလၢက့ဒီး တၢ်သံတၢ်ပှၢ်ကအါထီၣ်လီၤ. ထံကီၢ်တရၢမ့ၢ်ဖုလီၤတၢ်ဒုး ဒီးအဝဲသ့ၣ်န့ၣ် ကဘၣ်မၤကဘၣ်အီၣ်ကဘၣ်အိၣ်ဝဲတၢ်လီၢ်တၢ်ကျဲလၢသ့ၣ်တဖၣ်အံၤလၢဆူမဲာ်ညါဆူမဲာ်ညါ အဃိန့ၣ် အဝဲသ့ၣ်န့ၣ် တချုးလၢကမၤတၢ်မံၤမံၤကဖုနုာ်လီၤလၢတၢ်ဒုးပူၤ ကတုၤနုာ်လၢတၢ်ဒုးပူၤန့ၣ် ထိၣ်ထံကၠီၤထံ ထိၣ်ကွၢ်ဝဲအဂဲၤမိၢ်မိၢ်နီၢ်နီၢ်ဝံၤမး ကြၢးမၤတကြၢးမၤ မ့ၢ်မူသ့ဒံးအမူတသ့လၢၤဘၣ် တလဲတသ့လၢၤဘၣ်န့ၣ် ဖုလီၤယဖုလီၤဒီး အဝဲကဲထီၣ် regional war လံနီၤ အဝဲကဲထီၣ်တၢ်လီၢ်ခဲလၢာ်ခဲဆ့သ့ၣ် တၢ်တပၣ်န့ၣ် မ့ၢ်ဖုလီၤဖုလီၤကဲထီၣ်ဝဲဒၣ် totally war လီၤမ့ၢ်နီၤ ခဲခဲအံၤဒ်တကဲထီၣ်ဝဲဒံးဘၣ် မ့ၢ်အကကဲဘၣ်ဖုး ပတသ့ၣ်ညါခဲ ပကပာ်သူၣ်ပာ်သးဝဲဒၣ်ဘၣ်ဃးလၢ Saudi အတၢ်ဂ့ၢ်တစဲးဖိ Saudi Arabia န့ၣ် ဖျါသးလၢ အကဖုနုာ်ဝဲဒၣ်လၢတၢ်ဒုးအပူၤ သနာ်က့န့ၣ် အကဖုအတဖုန့ၣ် ဖဲလၢအကတၢၢ်တဝီလၢအခးဝဲဒၣ် Iran အကဘီယူၤဘ့ၣ် ဒီးဖဲန့ၣ် Houthi က့ၤခးကဒီးက့ၤဝဲဒၣ်အကဘီယူၤတၢ်လီၢ်ဒီးအကဘီသန့တဘျုးတီၤန့ၣ် အတမၤဆၢဘၣ် ခဲခဲန့ၣ် ဘၣ်ဒီးအကထိၣ်ထံကၠီၤထံကကၠီၤကံလိဒံး တၢ်အံၤမ့ၢ်ယမၤမ့ၢ်တၢ်တၢ်မ့ၢ်ယမၤန့ၣ် ခဲအံၤမနုၤမတၤလီၤ အကဘၣ်ကနၣ်ထံတၢ်န့ၣ်မ့ၢ်နီၤ ဒီးအဝဲ ဖဲဖဲအံၤန့ၣ် အဃိန့ၣ် ထံကီၢ်သ့ၣ်တဖၣ်န့ၣ် ကမၤဝဲတၢ်ဒုးဒီး Iran အဂီၢ်န့ၣ် ခဲခဲန့ၣ် အထိၣ်ဝဲဘၣ်ဖၢလီၤ. မ့ၢ်အတၢ်တၢ်တတၢ်ဒုးဝံၤန့ၣ် မ့ၢ်ခဲကအုအ politics ထံရူၢ်ကီၢ်သဲး မ့ၢ်အ economy မ့ၢ်ဂ့ၤအ geography သ့ၣ်တဖၣ်န့ၣ် တလဲၤတက့ၤနီတဘျီဘၣ်. အအိၣ်ဖဲလီၢ်လီၢ်န့ၣ် ကဘၣ်မၤဘၣ်အီၣ်ဘၣ်ကွၢ်လီၤဒီးမဲာ်ဆူမဲာ်ညါန့ၣ် မ့မ့ၢ်ဒ်သိးအမဲရကၤတၢ်အ့ၣ်စ့လီၤ ဒ်သိးယတဲန့ၣ်မ့ၢ်နီၤ မၤဝံၤကၢထီၣ်ခံက့ၤ ဘၣ်ဃူဘၣ်ဃးတၢ်နီတမံၤလၢၤဘၣ်. လ့ဒူန့ၣ်အိၣ်တ့ၢ်ဒုး ကဘၣ်ဘှါတၢ်ဂ့ၢ်ကီတဘျုးနံၣ်တဘျုးလါ. ကဲဖဲဖဲအံၤန့ၣ်နီၤ Houthis န့ၣ် တဲဝဲဒၣ်လၢကပံးဝဲဒၣ် တၢ်တခါအံၤ ကပံးဝဲဒၣ်ထံဒ့စ့ဘၣ်အမၤဒံးတတီၤအံၤန့ၣ် ပှၤလၢအဘၣ်ဒိန့ၣ် ဒီးဘၣ်မနုၤဃိလဲၣ် အဝဲ change ဝဲဒၣ်လၢ Saudi Arabia မ့ၢ်နီၤ. Saudi Arabia န့ၣ် သမူသကိးသ့ၣ်အိၣ်ဝဲဒၣ်ဒီးအသိကျိၤတဘိလၢ ယါဘူန့ၣ် သုကထံၣ်ဝဲဒၣ်တၢ်တီၤမ့ၢ်နီၤ, ယါဘူနီၤ, ယါဘူဖဲန့ၣ် အိၣ်ဝဲဒၣ်ဒီး Saudi Arabia, နကွၢ် Saudi Arabia န့ၣ်နီၤ အဝဲပၢဘၣ်ဝဲဒၣ် ကဘီ, ပီၣ်လဲၣ်နီၤ အဝဲပၢဝဲဒၣ် port မ့ၢ်နီၤ, ပီၣ်လဲၣ်ကၢၢ်ခိၣ်န့ၣ်လၢ Red Sea န့ၣ်နီၤ, ဖးထီၣ်ကံ သမူသကိးသုထံၣ်ဝဲဒၣ်နီၤ, လၢတပၤစ့ၢ်ကီးန့ၣ် အဝဲ ပၢဘၣ်စ့ၢ်ကီးဝဲဒၣ်တနီၤနီၤ, ကီဘီကီဘီန့ၣ် အပူၤကွံာ်န့ၣ် Saudi Arabia န့ၣ် အဝဲလၢတချုးတၢ်ဒုးစးထီၣ်ဝဲဒၣ် အဝဲဆှၢသိလၢခိၣ်ချၢဒီတဖျၢၣ်မ့ၢ်ဧါ ဒီးလဲၤဝဲဒၣ်သူဝဲဒၣ် Hormuz ခီဖျိသးလၢ Hormuz ထံဒ့စ့တၢ်ဂ့ၢ်ကီအိၣ်အဃိန့ၣ် အဝဲလဲၤတပၢၢ်လၢၤဘၣ်နီၤ, လဲၤတပၢၢ်လၢၤဘၣ်န့ၣ် အဝဲသ့ၣ်သူဝဲဒၣ်အပဲးလိ, အဝဲဒၣ်အပဲးလိဖးဒိၣ်လၢ တုၤလီၤဝဲဒၣ်သိနီၤ, ဒီးဟဲဃီၤဝဲဒၣ်ဆူ ဟဲဃီၤဝဲဒၣ်ဆူယါဘူ, ယါဘူအိၣ်ဖဲလဲၣ်, ယါဘူပီၣ်လဲၣ်ကၢၢ်ခိၣ်ဖဲဖဲအံၤ, အသိကျိၤန့ၣ် ဟဲလၢအံၤ အိၣ်လၢမုၢ်ထီၣ်ဟဲဝဲနုာ်ဆူ မုၢ်နုာ်, ဒီးအဝဲ ယါဘူထံကၢၢ်ခိၣ်ဒီးအဝဲသ့ၣ်တီထီၣ်က့ၤဝဲဒၣ်လၢကဘီဒီးဟးဆါဝဲဒၣ် ဒ်သိးဆါညီနုၢ်ဝဲဒၣ်အသိး, ကွၢ်ယါဘူတၢ်လီၢ်မုာ်ဘၣ်သမူသကိးသုကွၢ်ဝဲဒၣ်ဖဲန့ၣ် အဝဲဖျါထီၣ်ဝဲဒၣ်, ထံၣ်အီၤမးအံၤ ဒီးအဝဲအံၤနီၤ, ကဲ, အဃိသတးန့ၣ်ဒီး ခဲခဲန့ၣ် Saudi Arabia န့ၣ် တနံၤန့ၣ် အဝဲဆါဝဲဒၣ်သိ လၢဟီၣ်ခိၣ်ချၢဒီတဖျၢၣ်တီဝဲဒၣ်န့ၣ် တနံၤန့ၣ် sorry တနံၤန့ၣ် သၢကကွဲၢ်မ့ၢ်နီၤ, သၢကကွဲၢ်ဒၣ်ကံၤနီၤ တမ့ၢ်လၢအကလၤဘၣ်, တနံၤန့ၣ် အသိဟးထီၣ်ဝဲဒၣ်သၢကကွဲၢ်ဒၣ်ကံၤလၢ ခဲခဲအံၤသူအီၤဝဲဒၣ် ဘၣ်အမၤဒံးထံဒ့စ့လၢပီၣ်လဲၣ်ဂီၤတဘိအံၤ, ကဲ ပီၣ်လဲၣ်ဂီၤတဘိအံၤခဲခဲန့ၣ် အဝဲ Houthis မ့ၢ်ပံးအီၤဒ်န့ၣ် ကကဲထီၣ်ဒီးတၢ်ဂ့ၢ်ကီလၢအဝဲဂီၢ်စ့ၢ်ကီးနီၤ တလဲၤဆါဘၣ်သိလၢ ကျဲလၢတၢ်ဖီခိၣ်တဘိဘၣ် ဒီးဘၣ်ဟဲက့ၤဆါဒီးသိလ့ၣ်တဘိဒီး ကဲပှၤမ့ၢ်ပံးကဒီးလၢတၢ်ကီ, ဒီးအဝဲ Saudi Arabia တၢ်ကီလၢတဆါဘၣ်သိလၢၤဘၣ် ဒီးပှၤလၢအလိၣ်ဘၣ်သိသ့ၣ်တဖၣ်နာ်က့န့ၣ် အကီစ့ၢ်ကီးန့ၣ်လီၤ. ဒ်သိးပတဲန့ၣ် မူတကိးသ့ၣ် ဖဲလၢ နၢ်လ့ဃ့ထိလိာ်သးအခါန့ၣ် တကဲနၢ်လ့ဃ့န့ၣ် လဲၤဖၠးဘၣ်လၢကျဲတီၤန့ၣ် အကဲထီၣ်တၢ်ကီတၢ်ခဲလၢနဂီၢ်စ့ၢ်ကီးတၢ်တံာ်တာ်မ့ၢ်နီၤ. အဝဲအံၤလၢ အဝဲယါဘူနီၤလၢ ထံဒ့စ့ဝဲလၢ sorry ကဘီသန့ လၢ အဝဲ Saudi Arabia သူအီၤဝဲ ဒီးက့ၤဆၢသၢအီၤဝဲဒၣ်လၢ Red Sea အကျဲဒီးဟးထီၣ်ဝဲဒၣ်ဆူဘၣ်အမၤဒံးန့ၣ် ခဲခဲန့ၣ် Houthi တဲဝဲဒၣ်လၢကပံးလီၤ. တၢ်ကစီၣ်လီၤဝဲဒၣ်လံဒီးမ့ၢ် စးထီၣ်ပံးဒၣ်တသ့အဃိန့ၣ် ကဲပံး ပံးဟီဒ်န့ၣ် မ့ၢ်ပံးဟီန့ၣ် မ့ၢ်အဘၣ်ဒိထဲ Saudi Arabia တမ့ၢ်ဘၣ်နီၤ. ကယဲၢ်မ့ၢ်ပှၤလၢအထီၣ်ထီၣ်လီၤလီၤဝဲဒၣ်ကျဲတဘိ ဒ်သိးပတဲန့ၣ် Europe န့ၣ် သူအီၤဝဲဒၣ်ကျဲအါတဘိအံၤ ထံကီၢ်လၢအအိၣ်ဝဲဒၣ်လၢ Europe တခီပၤန့ၣ် အသူအီၤဝဲဒၣ်ထံကျဲအါလၢ Red Sea ပီၣ်လဲၣ် Mediterranean Sea ဒီးဟဲဃီၤဝဲဒၣ်ဖဲ အဝဲ canal Suez Canal ဘျီန့ၣ် ဟဲဖျိးထီၣ်ဝဲဒၣ်ဆူ ဘၣ်အမၤဒံးနီၤ ဘျီလဲၤဝဲ မ့ၢ်သးကလဲၤဖျိးဖျိးပှၤလၢကလဲၤဝဲ ကန့ၣ်မ့ၢ်န့ၣ် ဒီးခဲခဲအံၤဒ်ဒီး မ့ၢ်မၤဝဲဒၣ်ဒ်န့ၣ်ဟီဒ်ဒီး မ့ၢ် Houthis န့ၣ် အဒိ Saudi Arabia ပြဿနာထီၣ်ဒီးမ့ၢ်ဧါ အဝဲတဲဝဲဒၣ်လၢမ့ၢ်ပျံၤဒီးသးကပျံၤဝဲဒၣ် Saudi အကျဲအဃိန့ၣ် ကဲ Saudi ကဘီဒီးကခးဝဲဧါ, ဒီးမ့တမ့ၢ်အကဘီလၢအဂၤဟီဒ်န့ၣ် ကခးဝဲစ့ၢ်ကီး မ့မ့ၢ်န့ၣ် ကခးဝဲဒၣ်ထဲ Saudi လၢန့ၣ် ဘၣ်ကွၢ်ကၠူၣ်ဒီးတထံၣ်ဒီးနီၤ. ဒီးပမ့ၢ်တဲကဲဟီဒ်န့ၣ် တဲဝဲဒၣ်ဖဲ Oman ဝဲလဲၣ် Yemen န့ၣ် Saudi Arabia သုးသန့အိၣ်စ့ၢ်ကီးမ့ၢ်နီၤ အသုး အိၣ်ဝဲဒၣ်ဖဲန့ၣ်တဖုစ့ၢ်ကီး. အဃိသတးန့ၣ် ဒ်သိးပတဲန့ၣ် မ့မ့ၢ်ဒ်န့ၣ်သၢဖျၢၣ်နခးယၤခးဒီး အဝဲကကဲထီၣ်ဝဲဒၣ် regional war မ့ၢ်နီၤ. အဝဲအံၤလၢတၢ်ကစီၣ်တဖျါသးလၢအကိၢ်သီထီၣ်အဆင်တပြေဘၣ် မ့ၢ်ကီးသ့ၣ် အဝဲအတၢ်န့ၣ် နးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ် မ့ၢ်နီၤ. ခီယကကွၢ်ဝဲဒၣ်စဲးဖိ ဝဲလၢအံၤ ထံဒ့စ့ၣ်တခါအံၤ တမူတကိးသ့ၣ်မ့ၢ်နီၤ အဝဲအံၤလၢ တၢ်ဂ့ၢ်ဖဲဖဲပံၤန့ၣ် ဖးနးလံ ဒ်သိးပတဲန့ၣ်မ့ၢ်နီၤ. ဒီးမ့ၢ်ပံၤကဒီးဖဲတခါဒီးကနးထီၣ်ဒီးလီၤ. ဒီးပှၤလၢဃုကျဲလၢ ဘၣ်မၤအီၣ်မၤအီၣ် ဘၣ်လဲၤဘၣ်က့ၤတရၢ ဘၣ်လဲၤပာ်တရံးက့ၤဝဲဒၣ်လၢ Africa လၢအပာ်လၢ ဟဲဃီၤတရံးက့ၤလၢအပာ်ဖးယံာ်ကံ ဒ်သိးပတဲန့ၣ်မ့ၢ်နီၤ အဝဲန့ၣ်လၢတၢ်ပှ့ၤကလံၤကထီၣ်ထီၣ်ဝဲဒၣ်န့ၣ်လီၤ. အဝဲလၢတၢ်အိၣ်သးမူတကိးသ့ၣ်နီၤ အဝဲ Trump နာ်က့န့ၣ် အမဲရကၤနာ်က့န့ၣ် ကိၢ်လိာ်ထီၣ်တၢ်လၢအဝဲသုးသံအါထီၣ် အသုးတၢ်လီၢ်တၢ်ကျဲဟးဂီၤ ဒီးအသုးဘၣ်ဒိဘၣ်ထံးအါထီၣ် လီၤတံၢ်လံ တပျဲဝဲဒၣ် Iran အကျဲဘၣ်. အဃိသတးန့ၣ် အကဆူၣ်ထီၣ်လီၤ. အကဆူၣ်ထီၣ်ဒီးအဆူၣ်ထီၣ်လံ ဒီးလၢမ့ၢ်အကကတၢၢ်ဒ်လဲၣ်ဟီဒ်န့ၣ် တသ့ၣ်ညါဒံးဘၣ်. ဒီးလၢနဒိၣ်နာ်က့န့ၣ် တဆှီဘၣ် ဒီးတဲဝဲဒၣ်လၢ ပှၤမ့ၢ်မၤဆူၣ်ထီၣ်ဒီးသးကမၤဆူၣ်ထီၣ်က့ၤ ဒီးခဲခဲန့ၣ် အဝဲ Iran န့ၣ်ဟီဒ်န့ၣ် ပညိၣ်ဝဲဒၣ်လၢမၢလီၤဝဲဒၣ် Houthis လၢပံးဝဲဒၣ်ထံဒ့စ့ၣ်ခါအံၤန့ၣ် အတၢ်ပညိၣ်န့ၣ်လီၤ လၢအမဲရကၤ အဝဲအတၢ်ပညိၣ်န့ၣ်တမ့ၢ်လၢ Saudi ဘၣ်. အဝဲအတၢ်ပညိၣ်န့ၣ်လၢအမဲရကၤန့ၣ်လီၤ. ခီဒီးယကမၤဘၣ်ဂ့ၤတၢ်ဂီၤမူစဲးဖိ ယကသုးကဒါက့ၤ အဝဲတၢ်ပညိၣ်ဟီဒ်န့ၣ်လၢအမဲရကၤန့ၣ် ဒ်သိးလၢကန့ၢ်ဘၣ်ဝဲဒၣ်ဖဲအသီတဘ့ၣ်ဒီး ခဲခဲ Iran န့ၢ်ဝဲဒၣ်ဖဲဖးဒိၣ်တဘ့ၣ်လၢ ထံဒ့စ့ၣ် Hormuz Strait န့ၣ်မ့ၢ်နီၤ ဒီးတၢ်ပံၤပူၤတခါအံၤန့ၣ်န့ၣ် လၢတၢ်ဒုးအဃိလီၤ. ဒီးခဲခဲန့ၣ် ကက့ၤအိးထီၣ်ကဲလဲၣ် ကက့ၤရှဲကဲလဲၣ် အဝဲတသ့ၣ်ညါဘၣ်. အဝဲအါထီၣ်ဒီးမ့ၢ်အါထီၣ်ဒီးအသီတတီၤဒီးလၢပကိးဝဲဒၣ် Bab al-Mandeb လၢပီၣ်လဲၣ်ဂီၤကျဲန့ၣ်သုနီၤ မ့ၢ်လဲၤပံးအါထီၣ်ဒီးအသးလၢပီၣ်လဲၣ်ဂီၤကျဲတဘိန့ၣ်ဘျီဒ်န့ၣ် Iran ဟီဒ်န့ၣ် တဲဝဲဒၣ်လၢ ကန့ၢ်အါထီၣ်ဝဲဒၣ်ဖဲအသီတဘ့ၣ်လၢဆူမဲာ်ညါမ့ၢ်ဘၣ်တဲအမဲရကၤန့ၣ်လီၤ. အမဲရကၤဟဲသ့, အမဲရကၤဟဲဒုးလိာ်အသးသ့, ဟဲခးသ့ သနာ်က့တၢ်လၢအမဲရကၤဘၣ်ဟ့ၣ်ဝဲဒၣ်အပှ့ၤအါန့ၣ်လၢတၢ်ကျိၣ်စ့မ့ၢ်နီၤ ဒီးခဲခဲန့ၣ် ဃ့ထီၣ်စ့လၢ Congress နာ်က့န့ၣ် ပှၤဟ့ၣ်အီၤတဟ့ၣ်အီၤအီၤဒီးဃ့ဘၣ်ဘၣ်လၢတၢ်ဒုးတဝံၤတဘၣ်ကစဲးမၤတၢ်ဒုးန့ၣ် လိၣ်ဘၣ်စ့လီၤ နမူတကိးသ့ၣ်, စ့တအိၣ်ဘၣ်န့ၣ် တကဲထီၣ်ဘၣ်နီၤ. ဒီးအဂၤတမံၤန့ၣ် တနံၤညါအံၤနီၤ တနံၤညါမုၢ်ခံနံၤန့ၣ် မုၢ်ဃ့ၢ်လီၤခံနၣ်ရံၣ်ဖဲမုၢ်ကအုန့ၣ်နီၤ Pete Hegseth လၢအကဲဝဲဒၣ် Pentagon Defense အခိၣ်ဂၤန့ၣ်န့ၣ် အဝဲဘၣ်လဲၤ ဒိးသံကွၢ် သမံသမိးအသးလၢ Congress ကီးမ့ၢ်နီၤ ဘၣ်ဃးလၢတၢ်ဒုးတၢ်ယၤဝဲအံၤ, ဒီးအဝဲသ့ၣ်ဟီဒ်န့ၣ်နီၤ မ့ၢ်ဘၣ်ဃးလၢအမဲရကၤတၢ်ဘၣ်ဒိဘၣ်ထံး အမဲရကၤတၢ်လၢဘူၣ်လၢစ့ဒီးအမဲရကၤသုးတၢ်သံသ့ၣ်တဖၣ်န့ၣ်ဟီဒ်န့ၣ် အဝဲ အတပာ်ဖျါဝဲ ဘၣ် ပာ်ဖျါဝဲဒုးပာ်ဖျါနာ်က့န့ၣ် တၢ်သံကွၢ်သ့ၣ်ဒီးမ့ၢ်အိၣ်ထီၣ်တဘျီန့ၣ် အဝဲသ့ၣ်တအဲၣ်ဒိးစံးဆၢဘၣ် ဒီးဟ့ၣ်ဝဲဒၣ်အ reason ကလဲၣ်နီၤ. ဒီးဒ်သိးလၢနကဲ ပှၤထံဖိကီၢ်ဖိ နကဲဝဲဒၣ်အမဲရကၤဖိဟီဒုး တၢ်ဂ့ၢ်သ့ၣ်တဖၣ်န့ၣ် အဝဲသ့ၣ်ဒုးကြၢးဒုးစၢၤဘၣ်လၢကြၢးသ့ၣ်ညါက့မ့ၢ်နီၤ. သနာ်က့နမ့ၢ်နၢ်ဟူထီၣ်ဝဲဒၣ်လၢအမဲရကၤသုးသံလံဘၣ်ဒိလံဟးဂီၤလံန့ၣ် အဝဲန့ၣ်န့ၣ် တမ့ၢ်တၢ်လၢအကဒုး ဟ့ၣ်ဂံၢ်ဟ့ၣ်ဘါထီၣ်ဝဲဒၣ်ပှၤကမျၢၢ်ဖိအသးလၢနကဘၣ်ဆဲးမၤတၢ်ဒုးဘၣ်. ဒီးကမ့ၢ်စ့ၢ်ကီးတၢ်တခါလၢပှၤကမၤလီၤစ့ၢ်ကီးဝဲဒၣ် န credit ဒီးအဝဲလၢမ့ၢ်ထၢတၢ်ဃုထၢကနာ်က့န့ၣ် ပကတဲလဲၣ် တၢ်မုၢ်လၢ်စှၤဝဲဒၣ်လၢ ခံဆ့ၣ်နီၤ ကနၢၤတၢ်ဖဲလီၢ်လီၢ်မ့ၢ်နီၤ ဘျီဒိၣ်ထးဘျီဒိၣ်လၢတၢ်ဃုထၢန့ၣ် ဒီး anyway နာ်က့ဒီး Pete Hegseth တဲဝဲဒၣ် Pete Hegseth defense အခိၣ်လၢအမဲရကၤန့ၣ် တဲဝဲဒၣ်လၢ ပတအဲၣ်ဒိးတဲဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်ဘၣ်. ဒီးအဝဲဟ့ၣ်ဝဲဒၣ် reason ကအံၤ ဘၣ်မနုၤအဃိလဲၣ်န့ၣ် ဖဲလၢဒုၣ်ဒါမ့ၢ်သ့ၣ်ညါဒီးမ့ၢ်နၢ်ဟူဝဲဒၣ် ကဲအမဲရကၤသုးသံပှဲၤဂၤ ဘၣ်ဒိပှဲၤဂၤ အမဲရကၤကဘီယူၤ တၢ်လီၢ်ဟးဂီၤပှဲၤတီၤ drone လီၤတဲာ်ပှဲၤဘ့ၣ် တၢ်သ့ၣ်တဖၣ်န့ၣ် ပမ့ၢ်တဲလၢအမဲရကၤတၢ်ဟးဂူာ်ဟးဂီၤတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် နမ့ၢ်တဲန့ၣ် တဲဝဲဒၣ်ဒုးဟ့ၣ်ဂံၢ်ဘါထီၣ်ဝဲဒၣ်ဒုၣ်ဒါ ဒီးတဲဝဲဒၣ်ခီပညီဒုၣ်ဒါန့ၣ် ကသ့ၣ်ညါထီၣ်ဝဲဒၣ်ပတၢ်ခူသူၣ်ပတၢ်ဂံၢ်စၢ် ဒီးပကကဲထီၣ်ဝဲဒၣ် target အါန့ၢ်အလီၢ်န့ၣ်လီၤ. အဝဲမ့ၢ်တတဲဝဲဒၣ်ကယၢၤဘၣ်ဆၣ်သနာ်က့န့ၣ် တၢ်ကစီၣ်လၢအဂုၤအဂၤဒီးလၢ Middle East တၢ်ကစီၣ်န့ၣ် update သး 24 hour လီၤ. တၢ်ဒုးတၢ်ယၤလၢပှၤ watchdog ပှၤကွၢ်စူၣ်ဝဲဒၣ် ဘိဘိ stick with the တၢ်ကစီၣ်လၢဘၣ်ဃးလၢ Middle East Iran America သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ် update သးထီဘိလီၤနီၤ ဘၣ်ဖဲလဲၣ်တီၤ ဘၣ်ဖဲလဲၣ်တီၤ အဃိသတးန့ၣ်ဒီး ဒ်သိးယတဲန့ၣ် နမ့ၢ်တကနၣ်ဝဲဒၣ်တၢ်ကစီၣ်ကပၤကပၤဘၣ်ဒီး နမ့ၢ်အိၣ်ခိးကနၣ်လီၤထဲလၢအမဲရကၤခါန့ၣ် အကဲဝဲဒၣ်လၢနကမံဘၣ်သးတခီပၤလီၤ. ဒီးလၢန့ၣ်ဟီဒီးတၢ်မၤသးကဲလီၤ နဘၣ်သ့ၣ်နတသ့ၣ်ညါဘၣ်ဒီးနကသ့ၣ်ညါစဲးခံဘၣ်ဖုး အဝဲန့ၣ်ကအိၣ်ဝဲဒၣ်စ့ၢ်ကီးနီၤ. သနာ်က့န့ၣ်လီၤ အဝဲ မ့ၢ်ကနၣ်ကပၤကပၤဒီးကနၣ် ဒီးကနၣ်ဒ်သိးလၢ သ့ၣ်ညါဘၣ်ဒီးနၢ်ဟူဘၣ်ဒီးအဝဲပဲာ်ထံနီၤဖးက့ၤအီၤဒီး အိၣ်ဒၣ်လၢပဝဲဒၣ်ပှၤကနၣ်တၢ်ကစီၣ်ဖိဒီးပကနၣ် ပှၤတဲတၢ်ကစီၣ်ဖိတရၢဒီးဘၣ်ဖးတၢ်ကစီၣ်ဘၣ်ဃုတၢ်ကစီၣ်ဒီးဘၣ်တဲန့ၣ်လီၤ. အနီၢ်ကီၢ်န့ၣ် တထံၣ်ဆူတထံၣ်စးနီတပၤဘၣ်. အဝဲ ဒ်သိးခဲကဲအံၣ်စရ့လးတဲဝဲဒၣ်သးတစ့ၣ်မူစါဝဲဒၣ် ဘၣ်ဃးဒီးတၢ်ဒုးလၢ Iran ဘၣ်န့ၣ်န့ၣ် ခဲခဲန့ၣ် အံၣ်စရ့လးနာ်က့န့ၣ် အဝဲ Hezbollah ဒီးအတၢ်တဝံၤဒံး အ Gaza တၢ်တဝံၤအတၢ်ဆိၣ်ယ့ သနာ်က့ပှၤမ့ၢ်လဲၤခးဘၣ်သးဒုး သးကဖုလီၤစ့ၢ်ကီးလီၤ. ခဲကဲပှၤတဟဲခးဘၣ်အီၤဒံးဘၣ်အဃိန့ၣ် တလိၣ်ဘၣ်ယိၣ်ဘၣ် သးတလဲၤဖုလီၤဃုာ်ဝဲဒၣ်ဘၣ်န့ၣ်လီၤ. ကဲဖုလီၤတဖုလီၤန့ၣ် လၢခဲကဲန့ၣ် တၢ်လၢပဘၣ်အိၣ်ခိးကွၢ်ကၠူၣ်န့ၣ် လၢအါရၤထံကီၢ်ယဲၢ်ဘ့ၣ်ဃုဘ့ၣ် သ့ၣ်တဖၣ်လၢအိၣ်တၢ်ကပီၤတၢ်ကပၤလၢအပှၤခးခိၣ်ခဲတံၢ်တံၢ်န့ၣ်နီၤ အဝဲသ့ၣ်မ့ၢ်ကဖုလီၤတဖုလီၤန့ၣ် ဘၣ်အိၣ်ခိးကွၢ်တၢ်တထံၣ်ဒီး မ့ၢ်ဖုလီၤန့ၣ် ကကဲထီၣ်ဝဲဒၣ် regional war ထံကီၢ်ကိးဘ့ၣ်ဒဲးတၢ်ဒုး ဒီးအဝဲန့ၣ်နပြဲးအကီ နပြဲးအကီန့ၣ်လီၤ. လၢနဒူၣ်နာ်က့န့ၣ် ဒုးတၢ်မ့ၢ်ဝံၤဘၣ်ဖုးန့ၣ် အတၢ်မုာ်တၢ်ခုၣ်ဟဲထီၣ်ဟဲအိၣ်ထီၣ်အကီ တၢ်လၢတၢ်ဒုးန့ၣ် မူကီးသ့ၣ်ပမ့ၢ်တဲန့ၣ် အတဖၢဘၣ်န့ၣ် အဝံၤဖဲန့ၣ်လီၤ. သနာ်က့န့ၣ် ဖဲမုၢ်ကအိၣ်ယသးကတဲဝဲဒၣ်တခါဘၣ်ဃးလၢ Saudi နီၤ ယတၢ်အိၣ်တီၢ်ဝဲဒၣ်တခါ ခဲခဲန့ၣ် Houthis ကပံးဝဲဒၣ်ထံဒ့စ့န့ၣ် တၢ်ပညိၣ်အိၣ်ဝဲဒၣ်ခံထံၣ် တၢတထံၣ်န့ၣ်လၢအကစၢ်ဂီၢ်ဒီး အီၤဒီး Saudi Arabia ကပံးဝဲဒၣ်ထံဒ့စ့လၢပတဲပီၣ်လဲၣ်ဂီၤန့ၣ်မ့ၢ်နီၤ Bab al-Mandeb န့ၣ် ဒီးမ့မ့ၢ်လၢ Iran မၢဝဲဒၣ် Houthis န့ၣ် Iran အတၢ်ပညိၣ်န့ၣ် မ့ၢ်ဝဲဒၣ်အမဲရကၤ လၢကန့ၢ်အါထီၣ်ဝဲဒၣ်ဖဲသီတဘ့ၣ်ဆူမဲာ်ညါ မ့ၢ်ဘၣ်ဒံ မ့ၢ်ဘၣ်ကတိၤတၢ်ဒီး အမဲရကၤလၢစီၢ်နီၤခိၣ်န့ၣ်နီၤ အဝဲန့ၣ်ကမၤပံၤပူၤတၢ် ကဲ Saudi Arabia န့ၣ် ကိးဘျီကိးဘျီန့ၣ် အတစဲးဝံၤစါတၢ်ဒုးဘၣ်. ဘၣ်မနုၤထံကီၢ်သ့ၣ်တဖၣ်န့ၣ် အဝဲခိၣ်နူာ်ပူၤန့ၣ် ကဲဒိၣ်လံနီၤ အဝဲသ့ၣ်န့ၣ် အဲၣ်ဒိးဆီလီၤထံဆီလီၤကီၢ်လၢအဂၢၢ်အကျၢၤလၢ ကမၤစံးဘှါယ့ ကမၤလဲၤထီၣ်လဲၤထီ ထံကီၢ်ဆိဝဲဒၣ် ပှၤတဆိကမိၣ် ပှၤကအ့ၣ်လိာ်သး ပှၤဒုးလိာ်သးဘၣ်. သနာ်က့ဒီး အဝဲသ့ၣ်န့ၣ် ဆၢထၢၣ်ဝဲဒၣ်ဂၢၢ်ကျၢၤဒီးအမၤသရၣ်လၢအမဲရကၤ မၤဝဲဒၣ်တၢ်သဒီလၢအမဲရကၤ လၢပူၤကွံာ် 2020 19 20 ပတဲတမးလၢ ကီၢ်ခိၣ် Donald Trump ပၢဝဲဒၣ်တၢတၢတထၢန့ၣ် ယကတဲဝံၤအီၤနီၤ ယကတဲတကဲး အဝဲအံၤလၢပှၤသုးဖိလၢအသံဝဲဒၣ်ညါဘီဘီဖိလီၤ တၢ်ဂ့ၢ်ဘၣ်ယဲ 19 နံၣ် ယတဲဝဲ တၢ်တဂၤန့ၣ် 25 နံၣ် အသံဖဲ Jordan န့ၣ်မ့ၢ်နီၤ ဖဲအပူၤကွံာ်ခံသီန့ၣ် ဒီးအဝဲ Saudi Arabia န့ၣ် လၢကီၢ်ခိၣ် Donald Trump ပၢဒၣ်တၢတထၢန့ၣ် ဖဲန့ၣ် ဆၢကတီၢ်သုသ့ၣ်နီၣ်ဒံးယၤ အဝဲ ကီၢ်ခိၣ် Donald Trump မၤဝဲဒၣ် Abraham Accord မ့ၢ်နီၤ တၢ်ထုးဃူထုးဖိးဝဲဒၣ် Middle East ထံကီၢ်ခံဘ့ၣ်သၢဘ့ၣ် အါရၤဒီးအံၣ်စရ့လး ဒီးဖဲန့ၣ် ပကွၢ်ဝဲဒၣ်လၢ Bahrain ပာ် ဒီး အဝဲ UAE ပာ် သနာ်က့န့ၣ် Saudi Arabia တပာ်ဘၣ် ဒီး Saudi Arabia န့ၣ် ဟီဒုး မၤသးနီၣ်ဒိၣ်နီၣ်ထီယဲၢ်နီၤ အဝဲတဲဝဲဒၣ်ကလဲၣ် ဖဲန့ၣ်တဲဝဲဒၣ် ကီၢ်ခိၣ် Donald Trump နီၤ တဲဝဲဒၣ်အမဲရကၤန့ၣ် ခံထံၣ်လီၤ. နမ့ၢ်အဲၣ်ဒိးလၢယကပၣ်ဃုာ်ဝဲဒၣ်လၢမၤတၢ်မုာ်တၢ်ခုၣ်လၢ Middle East ဒီးအံၣ်စရ့လးန့ၣ် အဝဲဒၣ် Abraham Accord တခါန့ၣ်မ့ၢ်နီၤ နီၣ်ဂံၢ်တၢန့ၣ် ပာ်ဂၢၢ်ပာ်ကျၢၤဝဲဒၣ် Palestine အကီၢ် ဖဲန့ၣ်ခါ ပှၤမ့ၢ်ပာ်ဂၢၢ်ပာ်ကျၢၤနီၢ်ကီၢ် Palestine အကီၢ်ဒီး Gaza ဒီး Gaza တဘ့ၣ်န့ၣ် တကကဲ Palestine အကီၢ်လံ. သနာ်က့အိၣ်တအိၣ်လၢအဝဲ inside အိၣ်ဝဲဒၣ်လၢအံၣ်စရ့လးအကီၢ်အကိပူၤ strip တၢ်ကဆူးတပဲမ့ၢ်နီၤ. ခဲခဲအိၣ်ဂ့ၤဆံးဆံးဖိလီၤ တၢ်ဘၣ်မနုၤလၢအံၣ်စရ့လးထီၣ်တၢ်လီၢ်န့ၣ် အံၣ်စရ့လးထီၣ်ဆ့ၣ်နီၤလၢကၠီလံမ့ၢ်နီၤ အိၣ်ဂ့ၤဆံးဆံးဖိလီၤ Gaza န့ၣ် ဒီးအဝဲ ခံထံၣ်တထံၣ်န့ၣ် မ့တမ့ၢ်အီၤဒ်န့ၣ်နီၤ ယကတ့ထီၣ်ဝဲဒၣ် nuclear တၢ်စုတၢ်ကဝဲၤ ယကမၤဒၣ် nuclear တၢ်ဖံးတၢ်မၤ ဒီး တၢတထံၣ်ဧါဒီး အမဲရကၤအံၣ်စရ့လးတတူၢ်လိာ်ဘၣ်, ခံထံၣ်ထံၣ်ဧါဒီး အမဲရကၤအံၣ်စရ့လးတတူၢ်လိာ်ဘၣ်, ကဲထီၣ်လၢၤဘၣ် မ့ၢ်တကဲထီၣ်ဘၣ်အဃိ ယတမၤဝဲဒၣ် Abraham Accord ဘၣ်. ဒီးဖဲဖဲန့ၣ်ဝံၤလီၢ်ခံနီၤ, ဒီးခဲခဲအံၤလၢ Trump ထီၣ်ပၢဒၣ်ခဲအံၤတထၢဒီး ခဲကီၢ်ခိၣ် Donald Trump ဟူးဂဲၤဝဲဒၣ်ဒီးဃုဝဲဒၣ်ကျဲ ဒ်သိးလၢခဲခဲန့ၣ် ပအိၣ်ခိးလၢကစဲးလီၤမံၤလီၤ. လၢဒ်သိးပတဲန့ၣ်လိာ်သးမဟါကအု သုမ့ၢ်သ့ၣ်နီၣ်ကီးတၢ်ကစီၣ်လၢယတဲမဟါတနံၤန့ၣ် မၢဝဲဒၣ် Saudi ခီပညီကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Saudi Arabia မၤဝဲဒၣ် nuclear တၢ်ဖံးတၢ်မၤသ့ ဘၣ်မနုၤအဃိလၢ nuclear န့ၣ် ဟဲသီၣ်ထီၣ်ဝဲဒၣ်ခဲခဲအံၤလဲၣ်နီၤ. ထီၣ်သးလၢခဲခဲန့ၣ် Saudi Arabia ကဝဲနုာ်လီၤလၢတၢ်ဒုးပူၤနီၤ, ကဖုနုာ်လီၤတၢ်ဒုးပူၤ ဒ်သိးလၢအမဲရကၤအိၣ်တၢ်လီၢ်ခံ ဆဲးတိၢ်ထီၣ်န့ၣ်ခံ လိၣ်ဘၣ်ယါ ယအိၣ်လီၢ်ခံလီၤ. ဒီးယမ့ၢ်ယါန့ၣ်သ့ ကဲ ယမ့ၢ်ယါအီၤဒ်န့ၣ် ကဲတၢ်တခါလၢယလိၣ်ဘၣ် ခံခါလၢယလိၣ်ဘၣ် နဟ့ၣ်ယၤမ့ၢ်တန့ၢ်နီတခါဘၣ်ဒီး ယတပာ်ဘၣ်နီၤ. အဃိလၢခဲအမဲရကၤန့ၣ် ဒုးတၢ်တခါအံၤ ဒ်သိးပတဲန့ၣ် အတယာ်ဝဲတဘၣ်အါလၢၤဘၣ် ကဟးထီၣ်အပိၢ်စၢ်ကလဲၣ် ဟ့ၣ်တၢ်စံးဆၢတဘၣ်အါဘၣ်မ့ၢ်နီၤ ဒ်သိးပတဲန့ၣ် ပတတဲလၢအဆူဘၣ် ဒီးပတတဲလၢအနၢၤဒံးစ့ၢ်ကီးဘၣ်. နာ်က့န့ၣ် တၢ်သံကွၢ်မ့ၢ်အိၣ်ထီၣ်န့ၣ် တၢ်စံးဆၢသ့ၣ်တဖၣ်န့ၣ် ဟ့ၣ်ဝဲတဘၣ်အါဘၣ်ဒီးတတီအါစ့ၢ်ကီးဘၣ်အဖီခိၣ်န့ၣ် အလိၣ်ဘၣ်စ့ၢ်ကီးလီၤနီၤ. ကိးဒ်သိးပတဲန့ၣ် ကိးအသကိးလၢ ယူရိၤတရၢတဖုလီၤနီတဂၤဂၤနီၤ ဒီးပှၤမ့ၢ်သးကဟဲမၤစၢၤ တဲအတလိၣ်ဝဲတၢ်မၤစၢၤဘၣ် သးမၤတဂၤလီၤ. ဒီးခဲခဲန့ၣ် လီၤဂာ်လၢအဝဲ ဆီၣ်သကိးန့ၢ်ဝဲဒၣ် Saudi Arabia ခံလၢ Saudi Arabia ကဖုလီၤ. အဃိန့ၣ်နီၤ တၢ်လၢနဘၣ်ပာ်သူၣ်ပာ်သးန့ၣ် အိၣ်အိၣ်န့ၣ် နနၢ်ဟူတၢ်ကစီၣ်လၢ အမဲရကၤန့ၣ်နီၤ ကတဲာ်ကတီၤထီၣ်ဝဲဒၣ်ဒီးလံာ်လဲၢ် paper ဝဲသ့ၣ်တဖၣ်လၢကဟ့ၣ်တၢ်ပျဲလၢ Saudi Arabia န့ၣ် တ့ဝဲဒၣ် nuclear သ့ၣ်တဖၣ်န့ၣ် န့ၢ်အဂီၢ်န့ၣ် တမ့ၢ်ပှၤဟ့ၣ်ခီလီၤလီၤဘၣ် တၢ်ခဲလၢာ်န့ၣ် အိၣ်ဒီးအလဲၤက့ၤလီၤ. အဃိန့ၣ် Saudi Arabia န့ၣ် ကဘၣ်ဒုးစၢၤတၢ်လီၤ, ကဘၣ်ဖုလီၤသကိးမ့ၢ်နီၤ တၢ်ဒုးကဘၣ်ဒုးစၢၤလိာ်သး ဒီသူၣ်ဒီမုၣ်ဒီး မ့ၢ်အဃိသတးန့ၣ်ဒီး ခဲခဲန့ၣ် အဝဲ နမ့ၢ်သးအဲၣ်ဒိးမၢယဖုလီၤကါန့ၣ် ခဲခဲန့ၣ် ဟ့ၣ်ယၤတၢ်ခွဲးတၢ်ယာ်တခါ အဃိန့ၣ် အဝဲဟူထီၣ်ဝဲဒၣ်တခါလၢက ဟ့ၣ်ဝဲဒၣ်တၢ်ပျဲလၢ Saudi Arabia ကမၤဝဲဒၣ် nuclear တၢ်ဖံးတၢ်မၤနီၤ မ့ၢ်သးတ့တ့န့ၢ် အဟ့ၣ်နီၢ်ဆါဝဲ special ဒံး တဒ်သိး UAE ဘၣ်ဒ်သိးယတဲန့ၣ် Saudi Arabia မ့ၢ်မၤဝဲဒၣ် nuclear တၢ်ဖံးတၢ်မၤ facility န့ၣ် ပှၤတလိၣ်လဲၤဆဲးကွၢ်ဘၣ် ပှၤတလိၣ်စံးကွၢ်ဘၣ် တလိၣ်မၤ report အဃိန့ၣ် ကမၤမနုၤလဲၣ်ဆူမဲာ်ညါန့ၣ် you never know ဒ်သိးပတဲန့ၣ် Saudi Arabia ဒီးအံၣ်စရ့လးတဘၣ်လိာ်သးဘၣ်. အဝဲန့ၣ်တခါနီၤ လၢပတဲန့ၢ်လိာ်သးတၢ်ကစီၣ် အိၣ်ခိးကွၢ်ဒီးထံၣ်ဒီးနီၤ မ့ၢ်မတၤကဖုလီၤ မတၤကဖုလီၤ ခဲကဲဒ် Houthi ဒုး သူၣ်ဂဲၤဖးခူဂဲၤပျုၢ်တပှၢ်လီၤလၢ အဝဲသ့ၣ်ကစးထီၣ်ပံးဝဲဒၣ် TDC လၢပကိးဝဲဒၣ် ပှၢ်လၢဂီၤတခီပၤ ဘၣ်အမၤဒံးမ့ၢ်နီၤ အဝဲအံၤလၢပဟ့ၣ်နီၤဟ့ၣ်ခီသးတမူကီၢ်သ့ၣ် သုဆိကမိၣ်ဝဲလဲၣ်တသ့ၣ်ညါဘၣ် အဝဲအံၤဒုးဒီးဖျါသးလၢတၢ်အိၣ်သးဒုးကနးထီၣ်န့ၢ်ဒံးအလီၢ်န့ၣ်လီၤ. ဘၣ်မနုၤအဃိလဲၣ် တၢ်ကဟဲက့ၤမၤတၢ်မုာ်တၢ်ခုၣ်န့ၣ် ပတထံၣ်ဝဲဒၣ်မုၢ်ကပီၤလၢ်ကပီၤအါအါဘၣ်မ့ၢ်နီၤ တၢ်ဘျုးလီၤ.